ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအကလီၤဘၣ်လၢပှၤကညီဖိလၢလီၢ်ကီၢ်ဘၣ်လၢကညီအိၣ်ဒီးထံကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ဘၣ်ဃးဒီးသုးခိၣ်ဒံဝါအဂ့ၢ်အကျိၤန့ၣ်လီၤ. ဒီးယနာ်လၢ ကမျၢၢ်လၢအဒိကနၣ်တၢ်လၢကလံၤကျါသ့ၣ်တဖၣ်န့ၣ် ကဆၢနၢ်ဟူဘၣ်ဝဲစ့ၢ်ကီးလၢသုးခိၣ်ဒံဝါန့ၣ် အိၣ်မူဒံးဧါ, မ့ၢ်ပှၤမၤသံခီလံဧါ, ပှၤမ့ၢ်မၤသံခီလံဒီး ပှၤမၤသံအီၤဒ်လဲၣ်, မ့ၢ်ပှၤခးသံခီဧါ, ပှၤဒိသံခီဧါ, လၢတကတီၢ်ညါအံၤန့ၣ်ဒီး ယနီၢ်ကစၢ်ဒၣ်ယဲ ဒ်သုးခိၣ်ဒံဝါအဆွေအမျိုး ဒူၣ်ဖိထၢဖိဃ့ထီၣ်ဝဲအသိးဒီး ယတနၢ်ဟူဒံးလၢ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် ဆၣ်ကဆီသုးတြိၤ အပှၤဘၣ်မူဘၣ်ဒါသ့ၣ်တဖၣ် ရၤလီၤဒီးဟ့ၣ်က့ၤဝဲတၢ်စံးဆၢလၢ အဝဲန့ၣ်သုးခိၣ်ဒံဝါ အဒူၣ်ဖိထၢဖိအအိၣ်ဒံးဘၣ်ဒီးန့ၣ်ဒီး ယနီၢ်ကစၢ်ဒၣ်ယဲ ယကဟဲရၤလီၤဒီးဒုးနၢ်ဟူဘၣ်ဒၣ်က့ၤဝဲဒၣ် ကမျၢၢ်ပှၤဒိကနၣ်တၢ်ဖိဒီး သုးခိၣ်ဒံဝါအဆွေအမျိုး လၢ သုးခိၣ်ဒံဝါအဂ့ၢ်အကျိၤလၢတကတီၢ်ညါအံၤန့ၣ်လီၤ. ဒီး အဝဲန့ၣ် အလီၢ်ခီန့ၣ်အိၣ်ဝဲဒၣ်လၢ အလီၢ်အိၣ်ဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ် ဆၣ်ကဆီသုးတြိၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒ်သုးခိၣ်ဒံဝါအဆွေအမျိုးဃ့ထီၣ်ဝဲအသိးဒီး သုးခိၣ်ဒံဝါန့ၣ်သံလံဧါမူလံဧါ, အဝဲသ့ၣ်ကြၢးဝဲဒၣ်လၢ ဟ့ၣ်က့ၤဝဲတၢ်စံးဆၢ အခီပညီခီန့ၣ် ပတသ့ၣ်ညါဘၣ်အဂ့ၢ်အကျိၤဒံးဘၣ်, ပတနၢ်ဟူဘၣ်တၢ်နီတမံၤဒံးဘၣ်, ခဲခဲအံၤန့ၣ် ပဟ့ၣ်သုတၢ်စံးဆၢတသ့ဒံးဘၣ်, အခီပညီခီသံအမူအပတသ့ၣ်ညါဒံးဘၣ် ကြၢးလၢ အဝဲန့ၣ်ခိၣ်နၢ်လၢတၢ်ဖီခိၣ် လီၤဆီဒၣ်ဆၣ်ကဆီသုးတြိၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကြၢးလၢဟ့ၣ်က့ၤဝဲတၢ်စံးဆၢဆူ အဝဲန့ၣ် သုးခိၣ်ဒံဝါအဆွေအမျိုးအိၣ် ဒီးလၢတကတီၢ်ညါအံၤန့ၣ် ခီဖျိလၢယတနၢ်ဟူလၢ ဆၣ်ကဆီသုးတြိၤပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်က့ၤဝဲတၢ်စံးဆၢဒံးဘၣ်အဃိဒီး ဒ်ယဒိးန့ၢ်ဘၣ်တၢ်ကစီၣ်အသိးဒီး ယကဟဲတဲဒုးနၢ်ဟူဘၣ်ဒၣ်က့ၤဝဲဒၣ် အဝဲန့ၣ်ကမျၢၢ်လၢအကွၢ်တၢ်လၢကလံၤကျါ, ကမျၢၢ်လၢအဒိကနၣ်တၢ်လၢကလံၤကျါ, ဒီးသုးခိၣ်ဒံဝါအဆွေအမျိုး, သုးခိၣ်ဒံဝါအဒီပုၢ်ဝဲၢ် ဒီးသုးခိၣ်ဒံဝါအမိၢ် လၢသုးခိၣ်ဒံဝါအဂ့ၢ်အကျိၤလၢတကတီၢ်ညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤလၢယဒိးန့ၢ်ဘၣ်ခီန့ၣ်ဒ်အံၤ, ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် တဲဝဲဒ်အံၤ, သုနၢ်ဟူလၢ အဝဲန့ၣ် ဖါတံၢ်ဒံဝါသံန့ၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ်, ပှၤတခးအဝဲသ့ၣ်နီတဘီဘၣ်, ပှၤတခးနီတဘီဘၣ်, ပှၤသ့ကွံာ်အဝဲသ့ၣ်အကျိ, ဒီးပှၤက့ၤကိးလၢတၢ်လီၢ်ခံ, ပှၤတမၤဆူးမၤဆါနီတမံၤဘၣ် တဲဝဲဒၣ်. အခီပညီသုးခိၣ်ဒံဝါဒီးအပှၤမၤသကိးတၢ်ဖိန့ၣ် ပှၤသ့ကွံာ်အဝဲသ့ၣ်အကျိဒီး ပှၤက့ၤကိးဝဲဒၣ်လၢသုးက့လွံၢ်အဝဲၤဒၢးလၢတၢ်လီၢ်ခံန့ၣ်လီၤ. တဲဘၣ်က့ၤအဒူၣ်ဖိထၢဖိန့ၣ် အဝဲသ့ၣ်အသးကဘၣ်ဒိဘၣ်ဖုး တဲဝဲဒၣ်, ပှၤတမၤအဝဲသ့ၣ်တၢ်နီတမံၤဘၣ် တဲဝဲဒၣ်. ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် ထံၣ်ဝဲဒၣ်လၢအမဲာ်လီၤ. အဝဲန့ၣ် ခီပညီခီန့ၣ် ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် ထံၣ်ဝဲဒၣ်လၢအမဲာ်လီၤ. ထံၣ်ဝဲဒၣ်လၢအမဲာ်လၢ အဝဲန့ၣ်ပှၤတမၤအဝဲသ့ၣ်တၢ်နီတမံၤဘၣ်. မ့တမ့ၢ်လၢယထံၣ်လၢယမဲာ်ဘၣ်န့ၣ် ယတတဲဘၣ်. အခီပညီန့ၣ် ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် မ့ၢ်တထံၣ်ဝဲဒၣ်လၢအမဲာ်ဘၣ်န့ၣ် အဝဲန့ၣ်တတဲဝဲဘၣ် တဲဝဲဒၣ်. ပှၤက့ၤကိးန့ၣ် ပှၤခဲလၢာ် ဖိသၣ်ဒီးသးပှၢ်ခဲလၢာ် ပှၤ 11 ဂၤ, ဒ်သိးသုတၢ်နၢ်ဟူလၢပှၤဒိသံကွံာ် ဖါတံၢ်ဒံဝါလံန့ၣ်တမ့ၢ်ဘၣ် တဲဝဲဒၣ်. သနာ်က့ ခါဆံးမးပှၤကပျၢ်က့ၤလဲၣ်ခီဒု ယတသ့ၣ်ညါဘၣ်. ယဒုးသ့ၣ်ညါနၤလၢတၢ်မ့ၢ်တၢ်တီလီၤ. ပှၤခဲလၢာ်န့ၣ် ပှၤဖိသၣ်ဒီးပှၤသးပှၢ်န့ၣ် ပှၤခဲလၢာ်ပှၤ 11 ဂၤ, လၢတၢ်ဂ့ၢ်တခါဝံၤခီဒီး ယအဲၣ်ဒိးတဲအါထီၣ်လၢအဂ့ၢ်အကျိၤတစဲးဖိ, ပှၤ 11 ဂၤညါခီဒုဒီး လီၤမၢ်ကွံာ်န့ၣ်ဒီး ပအဲၣ်ဒိးသ့ၣ်ညါထွဲက့ၤလၢအဂ့ၢ်အကျိၤစ့ၢ်ကီး, မ့ၢ်သံဧါ မ့ၢ်မူဧါ မ့ၢ်သံဃီဒီးပှၤမၤသံအီၤဒ်လဲၣ်, ပှၤဒိသံဃီ ပှၤခးသံဃီဧါ, လၢတၢ်န့ၣ်အဃိဒီးတကတီၢ်ညါအံၤ ဒ်သုးခိၣ်ဒံဝါအဆွေအမျိုးဃ့ထီၣ်ဝဲအသိးဒီး ဒ်ယမၤန့ၢ်ဘၣ်တၢ်ကစီၣ်အသိးဒီး ယဟဲရၤလီၤဒီးဒုးနၢ်ဟူဘၣ်ဒၣ်က့ၤဝဲဒၣ် သုးခိၣ်ဒံဝါ ဗိုလ်တင်ဆွေမျိုး အဒီပုၢ်ဝဲၢ် ဒီးအမိၢ်သးပှၢ်လၢအအိၣ်မူဒံးတဂၤလၢ အသးသုတဘၣ်ဒိတဂ့ၤ, သုတဘၣ်ကိၢ်ဘၣ်ဂီၤတၢ်လၢအဂီၢ်တဂ့ၤန့ၣ်န့ၣ် ယဟဲရၤလီၤဒီးဒုးနၢ်ဟူဘၣ်ဒၣ်က့ၤဝဲဒၣ် ကမျၢၢ်ပှၤဒိကနၣ်တၢ်ဖိဒီးသုးခိၣ်ဒံဝါအဆွေအမျိုးန့ၣ်လီၤ. ပှၤခဲလၢာ်န့ၣ် တဲဝဲဒၣ် ပှၤ 11 ဂၤ ပၣ်ဃုာ်ဒီး ဖါတံၢ်ဒံဝါအနီၢ် ပှၤခဲလၢာ် ပှၤ 11 ဂၤန့ၣ်လီၤ. လၢတကတီၢ်ညါအံၤဒီး ဘၣ်ဃးဒီး သုးခိၣ်ဒံဝါအဂ့ၢ်အကျိၤအံၤခီဒုဒီး လၢအပူၤကွံာ်န့ၣ် ယတဲလံ, သုးခိၣ်ဒံဝါမ့ၢ်ပှၤတဂၤလၢ တိစၢၤမၤစၢၤဝဲဒၣ်သုးခိၣ်အဲၣ်ခွံ, ဆှၢခူသူၣ် ဆှၢခူလံာ်ဝဲဒၣ်သုးခိၣ်အဲၣ်ခွံလၢ တၢ်ကဆီၣ်တၢ်ကတ့ၤဒီးတကးဘၣ်န့ၣ် ဆှၢအီၤန့ၢ်ဝဲဒၣ်အတၢ်အီၣ်တၢ်အီ, ဒီးတကးဘၣ်န့ၣ် ဟ့ၣ်လိၢ်အီၤဝဲစ့ၢ်ကီးတၢ်အီၣ်လၢအဆါဝဲလၢအဆၣ်ပူၤန့ၣ် လၢအကျါပူၤန့ၣ်, ဒီးမၤစၢၤဘၣ်သုးခိၣ်အဲၣ်ခွံဒီးတုၤဒၣ်လဲာ်လၢ သုးခိၣ်အဲၣ်ခွံ အဝဲန့ၣ် ဟ့ၣ်အီၤမူဒါလၢသုးဒ့ခိၣ်စ့ၢ်ကီး လၢတၢ်န့ၣ်အဃိဒီး တုၤမ့ၢ်တၢ်ဆီၣ်သနံးတုၤအိၣ်အီၤ လၢတၢ်မဲာ်ညါအတၢ်ဖံးတၢ်မၤအပူၤခီဒီး အခီပညီခီန့ၣ် ပှၤလၢအဆၢထၢၣ်ဃုာ်ဒီး KTLA သ့ၣ်တဖၣ် လီၤဆီဒီးသုးခိၣ်ဒံဝါအဒူၣ်ဖိထၢဖိအဆွေအမျိုးသ့ၣ်တဖၣ်န့ၣ်ဒီး ပဗိုလ်တင်ဆွေမျိုး ပပုၢ်ပဝဲၢ် ပမ့ၢ်နၢ်ဟူလၢလီၤဘၣ်လၢတၢ်ကီတၢ်ခဲန့ၣ်ဒီး နၤနၤယၤယၤ ပအိၣ်ဒီးတၢ်သူၣ်အုးသးအုး ပအိၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ. လၢတၢ်န့ၣ်အဃိဒီး အလီၢ်အိၣ်ဝဲဒၣ်လၢဆၣ်ကဆီသုးတြိၤခိၣ်နၢ်သ့ၣ်တဖၣ်န့ၣ် ကြၢးဃုသ့ၣ်ညါဝဲဒၣ် သုးခိၣ်ဒံဝါအဂ့ၢ်အကျိၤ မ့ၢ်သ့ၣ်ညါဒီးသ့ၣ်ညါ မ့ၢ်တသ့ၣ်ညါဘၣ်ဒီးတသ့ၣ်ညါဘၣ် ကြၢးလၢအဝဲအခီပညီခီန့ၣ် ဟ့ၣ်က့ၤဝဲတၢ်စံးဆၢ တၢ်ဒုးသ့ၣ်ညါဘၣ်ဒၣ်က့ၤဆူသုးခိၣ်ဒံဝါ အဒူၣ်ဖိထၢဖိအအိၣ်န့ၣ်လီၤ. ခီဖျိလၢပတထံၣ်လၢအဝဲသ့ၣ် ဒုးသ့ၣ်ညါက့ၤတၢ်နီတမံၤဘၣ်အဃိဒီး ယနီၢ်ကစၢ်ဒၣ်ယဲန့ၣ် ယတန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်တဲလီၤတၢ်ဒံးဘၣ်. နာ်က့ဒီးယကွၢ်လၢ မိၢ်သးပှၢ်လၢ အိၣ်လၢမံၤတုၤပှၤဒီးအလီၢ်ဒီး ကအိၣ်ဒီးတၢ်သူၣ်အုးသးအုး, ကအိၣ်ဒီးတၢ်သူၣ်အုးသးအုး, ကအိၣ်ဒီးတၢ်ကိၢ်တၢ်ဂီၤဒီး ကကဲထီၣ်ဘၣ်ဖုးတၢ်ဆူးတၢ်ဆါလၢအဂီၢ်အဃိဒီး တကးဘၣ်န့ၣ် ပုၢ်ဖိဝဲၢ်ဖိတနီၤနီၤနာ်က့ ကအိၣ်ဒီးတၢ်သူၣ်အုးသးအုးအဃိန့ၣ်ဒီး ဒ်ယဒိးန့ၢ်ဘၣ်တၢ်ကစီၣ် ဒ်ယဃုသ့ၣ်ညါ ဒ်ပှၤလၢအဆှၢန့ၢ်ယၤတၢ်ကစီၣ်တဂၤဒုးသ့ၣ်ညါယၤအသိးဒီး တကတီၢ်ညါအံၤန့ၣ် ယဟဲဒုးသ့ၣ်ညါဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိဒီးသုးခိၣ်ဒံဝါ အဆွေအမျိုးလၢ သုးခိၣ်ဒံဝါဒီးအပှၤလၢအဘၣ်ဖီၣ်သ့ၣ်တဖၣ်န့ၣ် ပှၤတမၤအီၤနီတမံၤမံၤဘၣ်န့ၣ်လီၤ. ပှၤတဒိးသံဘၣ်, ပှၤတမၤဆူးမၤဆါဘၣ်, အဝဲ ပှၤအံးထွဲကွၢ်ထွဲအဂ့ၤဂ့ၤန့ၣ်လီၤ. နာ်သက့န့ၣ် အဝဲန့ၣ် ပှၤကပျၢ်က့ၤအခါဖဲလဲၣ်ခီဒုး အဝဲန့ၣ် ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် တသ့ၣ်ညါဝဲဘၣ်. ဒီးယနာ်လၢ ပှၤမ့ၢ်ပျၢ်က့ၤအဝဲသ့ၣ်သၢပျၢၤန့ၣ် ဒ်သိးဒီး ယဆိကမိၣ်န့ၣ် လၢယတၢ်ဆိကမိၣ်တဂၤန့ၣ် ကဘၣ်မၤသကိးက့ၤတၢ်ဒီးသုးက့လွံၢ်လီၤ. မ့တမ့ၢ်ဘၣ်ခီန့ၣ် ကဘၣ်က့ၤအိၣ်က့ၤလၢကမျၢၢ် အဝဲတဂၤအလီၢ်လီၤ. ဒီးမ့မ့ၢ်လၢကဟဲက့ၤမၤသကိးက့ၤတၢ်ဒီး KTLA ခီဒုး ယဆိကမိၣ်န့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ်လၢၤဘၣ် ယဆိကမိၣ်ဒ်န့ၣ်. လၢတၢ်န့ၣ်အဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တကတီၢ်ညါအံၤန့ၣ် ယဟဲဒုးသ့ၣ်ညါဘၣ်ဒၣ်က့ၤ ပှၤလၢအကွၢ်တၢ်လၢကလံၤကျါလၢ သုးခိၣ်ဒံဝါဒီးပှၤမၤသကိးတၢ်ဖိန့ၣ် အိၣ်မူဒံးလီၤန့ၣ်လီၤ. အိၣ်မူဒံးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.